Hello hello သမူသကိး, တနၤညါအံၤ ပှၤကတဲလီၤဘၣ်သးဝဲ ဖိဒိၣ်မုၣ်သံၣ်စ့ဖီအဂ့ၢ်တစဲး, ဒီးအဝဲပာ်လီၤဝဲဒၣ်လၢ YouTube ပူၤ, ဒီးဘၣ်ဃးဒီး ယဟံးန့ၢ်အထါ, ဒီးယ edit ထီၣ်ဝဲဒၣ်ဒီးသုးခိၣ်ဆံၣ်သူဂီၤ, ဒီးယပာ်လီၤဝဲဒၣ်လၢယ YouTube ပူၤန့ၣ် အဝဲ ဘိးဘၣ်သ့ၣ်ညါလီၤယၤတစဲးဖိမးလၢအ YouTube ပူၤန့ၣ် အဝဲ ယဒိၣ်ဖုစီၤဖီထိၣ်ကိးဟဲဆှၢန့ၢ်ယၤ တဘျုးသီလံ, ယဆိကမိၣ် ယတဘၣ်ဘၣ်မ့ၢ် ဒ်လဲၣ်ဂ့ၤဂ့ၤဒီး ယဆိကမိၣ် မ့မ့ၢ်တမံၤတမံၤဒီး အပၢ်ဒီးကြၢးလၢဒုးသ့ၣ်ညါယၤလီၤမး, တၢ် အပၢ်ဒီးယၤပကဲ friend လၢ Facebook ဒီး အဝဲ နက့တၢ်တီတီညါအံၤ အဝဲတတဲသကိးဒံးယၤ ဘၣ်ဖးအံၤလံအဝဲ ဖိဒိၣ်မုၣ်သံၣ်စ့ဖီပၢ်န့ၣ် မ့ၢ်ယဟံးထါတယုၢ်န့ၣ် အဝဲဖိဒိၣ်မုၣ်သံၣ်စ့ဖီဒီးတဲလီၤဝဲဒၣ်လၢ သးထါတယုၢ်န့ၣ် သးမၤန့ၢ်သးဒွးဝဲဒၣ်လၢ တၢ်တိာ်ပာ်လိၤလိၤလၢတပှဲၤထိအဂီၢ်လီၤ. ယဟံးန့ၢ်သးတၢ်ဒီးယပာ်လီၤဒီးသုးခိၣ်ဆံၣ်သူဂီၤန့ၣ် အဝဲလဲၤသးဒ်သိးလၢထံရူၢ်ကီၢ်သဲးလံ. ယီယတဆိကမိၣ်ယန့ၣ်ဘၣ်မး, ယဆိကမိၣ်လၢ ထါတယုၢ်န့ၣ် အဝဲကဲသးလၢ ဒ်သိး မ့ၢ်မၤလၢတပှဲၤထိဂီၢ်မ့ၢ်ဂ့ၤ နာ်က့မ့ၢ်ဆိကမိၣ်ဂ့ၤန့ၣ် ထါတယုၢ်န့ၣ် အခီပညီဒ်သိးလၢပိာ်ခွါသွံၣ်ဂီၤဂီၤဒ်မ့ၢ်ယ့ၢ်မး, အဃိသတးန့ၣ် ဒီး ယလဲၤဟံးန့ၢ်ဝဲသုးခိၣ်ဆံၣ်သူဂီၤဒီးယပာ်လီၤဝဲန့ၣ် ယပာ်လီၤတွဲန့ၣ် တမ့ၢ်ယကျဲထံရူၢ်ကီၢ်သဲးနီတမံၤ တမ့ၢ်ယတိာ်ပာ်နီတမံၤဘၣ်မး, ယမ့ၢ်တဲစ့စ့န့ၣ် ယတဆိကမိၣ်သးလၢအကကဲထီၣ်သးယဲဘၣ်မး, ယဆိကမိၣ်လၢ ဒီး ထါဒီးပှၤဟံးန့ၢ်ဒီးပှၤက့ၤပာ်လီၤကဒါလၢပှၤဂီၤအံၤန့ၣ် အိၣ်ဒီဒူၣ်ဒီထၢလီၤမး, အဃိသတးန့ၣ်လၢ ယၤရၤယတၢ်ဆိကမိၣ်ဒီး ယက့ၤမၤဝဲန့ၣ်မး, အဃိသတးန့ၣ်ဒီး အဝဲပာ်လီၤလၢ YouTube အဝဲတဲယၤန့ၣ် အဝဲ မ့ၢ်ယ delete ဂ့ၤ, နာ်က့ ယ delete ဂ့ၤသ့လီၤ, တကီဘၣ်. တၢ်မ့မ့ၢ်တမံၤတမံၤဒီး ယဆိကမိၣ်နပၢ်ဒီး အဝဲအကြၢးတဲယၤတမံၤမံၤယဲမးနီၤ, တၢ် နပၢ်န့ၣ် အဝဲ အမုာ်လီၤဒီး အဝဲကိးယၤလၢ ပုၢ်ဒ့ဧါ, အဝဲတဲဒၣ်ဒီနံၤဒီးအံၤလီၤ, နပၢ်န့ၣ်တဒူတဟ့ၣ်ဘၣ် ဆိကမိၣ်ဝဲ မ့ၢ်ကဲထီၣ်သးလၢတၢ်ဘၣ်ယိၣ်ဘၣ်ဘှီ တၢ်ဆိကမိၣ်ကိၢ်ဂီၤတမံၤမံၤဒီး ကြၢးလၢနပၢ်အဝဲဒုးသ့ၣ်ညါယၤလီၤမး, အဃိသတးန့ၣ်ဒီး ယအဲၣ်ဒိးတဲကျၢၤဘၣ်နၤ ကဲအံၤလီၤ. ထါတယုၢ်န့ၣ် အဝဲတမ့ၢ်လၢ ယမၤကိၢ်မၤဂီၤ ယတိာ်သူၣ်ပာ်သးတၢ်နီတမံၤဘၣ်, အိၣ်လီၤလၢ ယမၤတၢ်တၢ်ကန့ၣ်လီၤမး, ဒီးလၢယပာ်လီၤထါတယုၢ်န့ၣ်ဒီး ယကွဲးလီၤဒီး အအိၣ်ယံၤ အခိၣ်တီန့ၣ်လၢ ဒ်သိး အဝဲ အိၣ်ခိးကွၢ် ကညီသွံၣ်ကမူထီၣ်က့ၤထီၣ်လၢသုးခိၣ်ဆံၣ်သူအသွံၣ်ကျိၤပူၤမး, ဒီး ယဆိကမိၣ်ဒီးအတဆါဘၣ်, အတဘၣ်နီတမံၤဘၣ်မး ယဆိကမိၣ်န့ၣ်, တမ့ၢ်ယတဲဆူးတဲဆါနီတမံၤဘၣ်, မ့ၢ်ကဲထီၣ်တၢ်ကီတၢ်ခဲအီၤဒီး မ့ၢ်နပၢ်အတဲသကိးတၢ်ဒံးယၤသု, ယမ့ၢ်ဘၣ် delete က့ၤဒီး ယက delete, အဂၤတမံၤနတဲကဒီးလၢ နတံၤစီၤဖီထိၣ်ကိးအလဲၤလီၤဟး လၢနအိၣ်အလဲၤလီၤဒီးယၤန့ၣ် မ့ၢ်ပလဲၤလီၤတၢ် အဝဲ ယလဲၤလီၤဒီးနတံၤစီၤဖီထိၣ်ကိး တၢ်မ့ၢ်လၢနတံၤစီၤဖီထိၣ်ကိးဟဲက့ၤထီၣ်ဒီး ဝဲဆီတလဲက့ၤအမံၤခါန့ၣ်ဒီး ယတယာ်တဘၣ်ဘၣ်နၤခါန့ၣ်ဒီး ဝဲ ယဆိကမိၣ်အကစၢ်ကနၣ်မုာ်ဒီး ကစၢ်ကိးပျီလီၤတၢ်ပှၤမံၤဒီး ပှၤကိးသ့မံၤမံၤလီၤအဃိသတးန့ၣ် ဆိကမိၣ်တမ့ၢ်တၢ်ခူသူၣ်ခူလံၤတၢ်ဂ့ၢ်ကီနီတမံၤယဲၢ်ဘၣ်အံၤ တၢ်အိၣ်လီၤကစၢ်ကနၣ်မုာ်ဒီး ကစၢ်ကိးပျီအံၤန့ၣ်တၢ်လီၤမး ဝဲ တမ့ၢ်တၢ်နီတမံၤဘၣ် ဆိကမိၣ်န့ၣ် အဝဲတလိၣ်ဆိကမိၣ်ပှၤတၢ်နီတမံၤဘၣ်မး အဲၣ်ဒိးတဲဟူက့ၤနၤဟီန့ၣ် တၢ်မ့ၢ်လၢ ထါတယုၢ်န့ၣ်ဒ်ဒီး ယဟံးဘၣ်နတၢ် ဒီးယပာ်လီၤဘၣ်လၢ YouTube ပူၤဒီး ယဆိကမိၣ်ပှၤဟံးပှၤထါအံၤန့ၣ် အိၣ်ဒီဒူၣ်လီၤမး တမ့ၢ်ထဲယၤတဂၤဘၣ်မး တၢ်အံၤမၤန့ၣ်က့ တမ့ၢ်လၢအဲၣ်ဒိးမၤအီၣ် YouTube လီၤတိၢ်လီၤဆီတမံၤ မ့ၢ်တဲတမံၤန့ၣ် လီၤဒ်သိးလၢ support နၤလီၤမး ဒ်သိး ဟ့ၣ်ဂံၢ်ဟ့ၣ်ဘါနၤလီၤ ပာ်လီၤက့ၤနထါအံၤန့ၣ်ဒီး ပှၤမ့ၢ်ကနၣ်ဘၣ်ဒီး တၢ်တဂၤအံၤအကဲသံၣ်စ့ဖီ ယၤန့ၣ်ဒီး ပှၤသ့ၣ်ညါဘၣ်အါထီၣ်နၤယဲၢ်မး မ့ၢ်တဲန့ၣ် တမ့ၢ်လၢ အမၤအီၣ်က့ၤ YouTube ဒီးဟးဟံးန့ၢ် ကကန့ၣ်ဒီး တမ့ၢ်ယဲၢ်ဘၣ်မး အမ့ၢ်ပှၤဟ့ၣ်ဂံၢ်ဘါမ့ၢ်အိၣ်ဒီးကနၣ်, မ့ၢ်တအိၣ်ဘၣ်ဒီးတဘၣ်နီတမံၤအဃိန့ၣ် လၢပကစၢ်တၢ်ဆိကမိၣ်ပမၤလီၤ အဝဲတၢ်ဂ့ၢ်ကီအိၣ်ဝဲ, အဃိသတးန့ၣ် အဝဲ အဲၣ်ဒိးတဲနၤယၤလီၤ, တမ့ၢ်တၢ်နီတမံၤဘၣ်, တဘၣ်ဆိကမိၣ်ဆိကမးနီတမံၤတဂ့ၤ, ဒီးလၢနဂီၢ်ဒုဒီး မ့ၢ်ကဲတၢ်ကီတၢ်ခဲ, မ့ၢ်ကဲတၢ်ဆိကမိၣ်ဆိကမးလၢတၢ်ဘၣ်ယိၣ်ဘၣ်ကိၢ်ဘၣ်ဂီၤတမံၤမံၤဟီဒုဒီး နပၢ် ဆၢအိၣ်သကိးယၤ တဲသကိးဒၣ်ဒ်ယၤဒီး ယမ့ၢ်ဘၣ် delete က့ၤဒီး ယ delete က့ၤသ့လီၤမးနီၤ. ယဆိကမိၣ်ဒီး ယတဲယၤဒီး ကစၢ်နကနၣ်ပၢၢ်ကစၢ်လီၤမးနီၤ, တမ့ၢ်လၢယအဲၣ်ဒိးမၤထီၣ်တၢ်သဘံၣ်သဘုၣ်ဘၣ်, တမ့ၢ်လၢယအဲၣ်ဒိးမၤတၢ်နီတမံၤဘၣ်မး, ယပာ်လီၤန့ၣ် ယိယိလီၤ, ယဆိကမိၣ်လၢဒ်သိး ထါယံာ်ဒီး ယကနၣ်ဝဲလဲၤဘၣ်ယၤယဲန့ၣ်ဒီး ယပာ်လီၤဘၣ်ယဲန့ၣ်လီၤ, တမ့ၢ်လၢယမၤကိၢ်မၤဂီၤမၤကီမၤခဲ ဟးတဲဆူးတဲဆါတၢ်နီတမံၤဘၣ်, အဃိသတးန့ၣ် ယတဲကျၢၤဘၣ်နၤယဲန့ၣ် ယဃ့ကညးနၤဒီး ဝံသးစူၤမ့ၢ်ကမၣ်ဒီး မ့ၢ်နပၢ်ဆဲးအိၣ်သကိးယၤ မ့ၢ်နပၢ်တဲအါတယၤဒီး ယက delete ဝဲနီၤ, တၢ်ဘျုးလီၤ.